တဘ့ၣ် သးဒိးထးလၢအမူထံလီၤ. တၢ်မူန့ၣ် ဘၣ်သးဒိးခဲလဲၣ်, လၢမူခိၣ်တဘ့ၣ်အဝဲစူၤလဲၤလိာ် အတပတုာ်နီတဘျီလၢၤ. မ့ၢ်ဝဲ, တၢ်စူၤဃီယဲ အကီတမံၤ. လၢအံၤ တၢ်မူလၢကဒိခီန့ၣ် ယကွဲးဘၣ်အိၣ်ဒီဒူၣ်လံ. ယဆိကမိၣ်သး မူခိၣ်ဘ့ၣ်အဝဲမ့ၢ်ယီၤယကဒိဒီး, မူခိၣ်ဘ့ၣ်အဝဲစူၤလဲၤလိာ်လီၤ ဒိသ့ဘၣ်. တမၤဝဲကယၤ ခိၣ်ဘ့ၣ်ဒီးမူအသီတ့ၢ်လီၤလီၤ. ထီၣ်ထံတဂၤဝဲကယၤ, မၤကနၤလဲၣ်. ဝဲကယၤန့ၣ် ကီၢ်ချၢလီၤအိၣ်, ပယီၤကီၢ်လီၤအိၣ်, ယိၤကီၢ်နၢ်သ့ၣ်အိၣ်ဒီဒူၣ်. မ့ၢ် အီၤ, မ့ၢ်ဝဲ, နလၢတယံာ်ဘၣ်လၢ နကဲလီၤဝဲမ့ၣ်အူသၣ်ဖျါလီၤ. မူခိၣ်မ့ၢ်ယီၤ ဒိတၢ်မူမ့ၢ်အီၤ. အါ ဒိဝဲ, နတဲဝဲဘၣ်သးကွၢ်ဒီဒူၣ်ဒီး ဒိဝဲ ဒိဝဲ. အံၤလၢယတဲပျးနၤ, အမၤသးကွၢ်နတၢ်မူမးတကးဘၣ်. ဝဲသိးဟဲဒိတၢ်မူဒီးနၤ အိၣ်ဒီဒူၣ်ဒီး. မတၤဂၤအဲၣ်ဒိးဟဲဒိတၢ်မူလၢယၤလဲၣ်. အါ, အိၣ်ဒီဒူၣ်, ပှၤညီလၢကီၢ်ချၢသ့ၣ်အိၣ်, ပှၤညီခဲယိၤကီၢ်သ့ၣ်အိၣ်. မ့ၢ်အီၤ, မ့ၢ်ဝဲ. ယၤဒုး ပှၤသ့ၣ်ညါဒီဒူၣ်လံမး, တယံာ်ဘၣ်ဒီး ယကကဲထီၣ်ဘၣ်ပှၤသယိၣ်စီၤဒီးအမံၤသၣ်ဖျါတဂၤလီၤမး. နၤဒုးလီၤတံၢ်လံ, တယံာ်ဘၣ်လၢ နကဲထီၣ်ဘၣ်ပှၤညီလၢမ့ၣ်အူသၣ်ဖျါတဂၤ. ဒုးတဲမဒုးလဲၣ် လၢသီၣ်ပလၢပၢ်လါ က့နၢ်ပာ်မံတန့ၢ်လၢၤဘၣ်. လၢအံၤဒ့ကၠီတဲအီၤနၤ, နကၠီအံၤတယံာ်ဘၣ်ကကဲထီၣ်ပှၤသယိၣ်စီၤလၢအမ့ၣ်အူသၣ်ဖျါတဂၤလီၤ. နတၢ်သးခုကဲကၠီ. နပၢ်အဃိသတးအံၤန့ၣ် နကဲထီၣ်ဘၣ်မ့ၣ်အူသၣ်ဖျါ. နမ့ၢ်တဲနၤယၤဝဲနကဲဆၢထံၣ်, ပှၤမိၣ်သးဟဲသယိၣ်စီၤယၤမးအိၣ်ဒံးဒီဒူၣ်ဒံး. မ့ၢ်က့, တယံာ်ဘၣ်လၢ နကၠီလၢကကဲထီၣ်ဘၣ်ပှၤမ့ၣ်အူသၣ်ဖျါတဂၤလီၤ. ပှၤကဟဲသယိၣ်စီၤနၤ, ပှၤဟဲသယိၣ်စီၤနၤဒူၣ်န့ၣ်ဒုး အိၣ်ကန့ၢ်အပျးကၠီလဲၤလဲၤလီၤဒီး. အပျးကၠီလီၤယၤလဲၣ်, ပှၤညီလၢကီၢ်ချၢမးအဲၣ်ဒိးဟဲသယိၣ်စီၤလၢယၤဒံး. မ့ၢ်, အသ့ၣ်က့ၤန့ၢ်ဘၣ်နၤလၢအိၣ်လၢခိၣ်နၤ. နဒိၣ်ပိာ်ခီလီၤဃာ်လၢတိတဲာ်, နမဲာ်သၣ်လီၤဃာ်လၢဆီဟံၣ်ပှဲၤ, မတၤတဂၤလဲၣ်ကသယိၣ်စီၤနၤ. အ YouTube ပူၤဒုး ပှၤညီအိၣ်သၢဂၤတကုာ်လီၤ. မ့ၢ်တီၢ်တၢ်အမူဝီဝီ ပှၤကွၢ်သၢဂၤမးတပှဲၤဘၣ်, တဲလီၤသးလၢကဲထီၣ်မ့ၣ်အူသၣ်ဖျါ. နအိၣ်ခိးကွၢ်ယၤယၤ, ယမ့ၢ်ကဲထီၣ်ပှၤမ့ၣ်အူသၣ်ဖျါမး, နကိာ်ပူၤဒီးနခံပူၤန့ၣ် ယကဆးတံၢ်နၤတထူဃီလဲၣ်. မံမီၢ်ဘၣ်ယၤ, မံမီၢ်နီတဃၣ်မးန့ၣ်ဒံး. ဆိကမိၣ်ဆဲးဘၣ်ယဲ, ဆိကမိၣ်လၢပကဲထီၣ်ဘၣ်ပှၤမ့ၣ်အူသၣ်ဖျါန့ၣ်ဘၣ်. တၢ်ခံလဲၤနုာ်လၢပစုလီၤ. တၢ်လၢအကဲထီၣ်သးန့ၢ်ဘၣ်န့ၣ် တအိၣ်နီတမံၤဘၣ်. အိၣ်လၢတကဲထီၣ်သးလၢၤဘၣ်လီၤ. တဲဒၣ်သုန့ၣ်လီၤဘှံး, က့ၤမံထီၣ်ဂ့ၢ်မးသၣ်.